ဟါလၢအဂ့ၤတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, အိၣ်ဆူၣ်အိၣ်ချ့, ဆၢဂ့ၤဆၢဝါသုလၢ မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံကိးဂၤဒဲး. အဃိဒီးတၢ်ကစီၣ်တခါအံၤန့ၣ်လၢ စနူး မ့ၢ်ဝဲလၢ ข่าวสด online တခီ ဝံသးစူၤဒီပုၢ်ဝဲၢ်နီၤ. နီၢ်ကီၢ်န့ၣ် ယဆိကမိၣ်သးလၢသုကနၢ်ဟူဘၣ်လံနီၤ. လၢကရံၣ်နံၣ်အတၢ်ဂ့ၢ်ဝဲဒၣ်အံၤ ကမ့ၢ်ဒၣ်တၢ်ပဲာ်ထံနီၤဖး တစဲးဖိကန့ၣ်နီၤ. ယဲဒၣ်ယမ့ၢ်ပဲာ်ထံနီၤဖးတၢ်န့ၣ် ဟးထီၣ်လၢတၢ်ချၢမးမးလီၤ. ဒီပုၢ်ဝဲၢ်လၢကနၣ်ဝဲမုၢ်သ့ၣ်တဖၣ်ဒီး ယဘၣ်စံးဘျုးသုဖးဒိၣ်က့နီၤ. တီၤညါယဘီၣ်ထီၣ်စဲးဖိန့ၣ် ပှၤဟုးဖၢပူလူထီၣ် လၢကပၤကဘၣ်လဲၤ exercise စံၣ်စဲးဖိ ဘီၣ်ထီၣ်မုၢ်နီၤလီၤ. ဘီၣ်အါတလၢလီၤ သိးအါန့ၢ်အပှၤကီၢ်ကၠီၣ်ခံ အံၤတၢ်တခါထီၣ်အီၤ တမ့ၢ်လၢခိၣ်သၣ်ဃံဆါယဲဘၣ်. ဘၣ်ဘျီဘျီန့ၣ် အဲၣ်ဒိးမံဒီနံၤအမၤသးဒ်န့ၣ်နီၤ. တၢ်ကစီၣ်ခီဒုး ကွဲးလီၤဝဲဒၣ်တဲဝဲဒၣ် ဒုးနဲၣ်ဝဲတၢ်အိၣ်တၢ်ဆိး အကစၢ်တၢ်အိၣ်တၢ်ဆိးအလီၢ်ဒီး ဘၣ်တၢ်ဟဲတဲလီၤအီၤဒီးဘိသံဝဲဒၣ် ခံဂၤန့ၣ်လီၤ. အဝဲတၢ်ကစီၣ်တခါလၢကရံၣ်နံၣ်တကပၤ ပသ့ၣ်ညါလီၤနီၤ. တဲဝဲဒၣ် บินรบพม่า အဝဲဒၣ် ကဘီယူၤကဲး ကွံာ်လီၤပိဒူၣ်န့ၣ်ထံၣ်ဧါနီၤ. ပယီၤအတၢ်န့ၣ် ဟဲတဝံၣ်လီၤလၢကရံၣ်နံၣ်န့ၣ် ပှၤသံဝဲဒၣ်ခံဂၤနီၤ ကွဲးလီၤဝဲဒၣ်ဒ်န့ၣ်. အဝဲဒၣ်န့ၣ် တမ့ၢ် တၢ်ကစီၣ်တခါ ယဆိယတတဲအဂ့ၢ်အကျိၤလၢၤဘၣ် ယဆိကမိၣ်သးလၢဒီပုၢ်ဝဲၢ်ကသ့ၣ်ညါလံနီၤ. ပအိၣ်အဃၢခီန့ၣ် အကၠီၤ 500 ပီဒုး နကနၣ်သ့လီၤယၤ ဘၣ်ဟံၣ်ဟံၣ်ဟးဂီၤ ပိာ်မုၣ်ပိာ်ဖး ပှၤမ့ၢ်အိၣ်လၢဒၢးပူၤဒုး လီၤကရူၢ်လီၤကရဲလၢလီၤ ဂီၤမီၣ်တကိးဒီပုၢ်ဝဲၢ်သ့ၣ် ကွဲးလီၤဝဲဒၣ် ကၠဲး တသဝး ဟဲတ့ၢ်လီၤဝဲဒၣ် လၢကရံၣ်နံၣ်အတၢ်လီၢ် တဲဝဲဒၣ်နီၤ ဘူးလၢတိၤဖီလာ် လၢအဘူးဒီး ကဆံၣ်အဟံၣ် ဆံၣ်ကွဲး ကိးဝဲဒၣ်ဘၣ်ဆံၣ်ကွဲး ဒီးသဝီန့ၣ် ဘၣ်နီၣ် ဟဲ မ့ၢ် နမ်နီၣ်ခီနီၤ ပှၤဝဲကွဲးတၢ်ခါအံၤ ယတဘၣ်လၢၤ နာ်က့ယတတဲလၢၤဘၣ်မး ယကဟဲပဲာ်ထံနီၤဖးက့ၤ ယဆိကမိၣ်သးလၢဒီ တၢ်ကစီၣ်တခါအံၤအမံၤဒိၣ်ဒိၣ်မး တၢ်ကစီၣ်သန့ဟးထီၣ်ရၤဒိၣ်မး နကွၢ်က့ၤလၢအကွဲးဝဲဒၣ်အံၤန့ၣ် เครื่องบินขับไล่ တဲဝဲကဘီယူၤလၢ အဒုးလိာ်သးလၢမူဖးဖီသ့ၣ်တဖၣ်နီၤ တမ့ၢ်ကဘီယူၤယိယိဘၣ် အဝဲဒၣ်န့ၣ် ခးလီၤဝဲဒၣ်တၢ်န့ၣ် ပကတဲဒ်လဲၣ် နကွၢ်လၢအတၢ်ဂီၤတၢ်ဖီၣ်ဒုးပှၤ ဘၣ်ဒိဘၣ်ထံးက့ၤ ဒီပုၢ်ဝဲၢ်လၢကရံၣ်နံၣ် ဖးဒိၣ်ညါ တၢ်အိၣ်တၢ်ဆိးလီၢ်တခါအံၤန့ၣ် ပာ်ဖျါထီၣ်ဝဲလၢမ့ၢ်လၢကရံၣ်နံၣ်အတၢ်လီၢ်နၤ ကရံၣ်နံၣ်အတၢ်လီၢ် ဒီးပှၤလၢအဆှၢဝဲဒၣ် တၢ်အိၣ်တၢ်ဆိးလီၢ်န့ၣ် ပှၤ PDF တဖၣ်န့ၣ် တဲဝဲဒၣ် တၢ်ကစီၣ်ပာ်ဖျါထီၣ်ဝဲလၢ အဝဲသ့ၣ်လိာ်ကွဲ live ဒီဒီနံၤ ဒီး post တၢ်ဂီၤတၢ်ဖီၣ်သ့ၣ်တဖၣ် post အတၢ်အိၣ်တၢ်ဆိးတၢ်ကဲထီၣ်သးမၤမတၤဒုးလဲၤအိၣ်ဖဲလဲၣ်ဒီး ပှၤသ့ၣ်ညါဝဲအဖံးကး ယိၤတဲဖံးကး ကိးဘၣ်လၢကိးလီၤဝါကျိာ် ကိးတဘၣ်ဘၣ် area တၢ်လီၢ်သ့ၣ်တဖၣ်န့ၣ် လိၤလိၤ ဒ်သိးတီၤပျၢ်ဒ့ ယအိးထီၣ် phone ယၤအံၤန့ၣ် ယမ့ၢ်အိးထီၣ်ယ phone လီၤဆီဒၣ်တၢ်လၢ iPhone န့ၣ် တၢ်လၢ iPhone လၢ နမ့ၢ်အိၣ်ဒီး app လၢ bank အ app န့ၣ် ပှၤကသ့ၣ်ညါနဖံးကးခဲလၢာ်ခဲဆ့လီၤ. တၢ်တခါအံၤတၢ်လီၤဆီက့ၤ အဃိသတးန့ၣ် အဲၣ်ဒိးဟဲပဲာ်ထံနီၤဖးတစဲးဖိ, သနာ်က့ဒီး မ့ၢ်ဘၣ်အတဘၣ် comment စၢၤသ့နီၤ, မ့ၢ်တဘၣ်ဘၣ်ဒီး မ့ၢ်ဝဲတဘၣ်ဘၣ်န့ၣ် တၢ်လၢပှၤ PDF သ့ၣ်တဖၣ်န့ၣ် ပှၤပယီၤခဲလၢာ်လီၤ. OK, အဝဲတထံၣ်ဃုာ်ဒီး မ့ၢ် online အတၢ်ပၢတၢ်ပြး အတၢ်ဂုာ်ဆူၣ်တၢ်စိးတၢ်ကမီၤဘၣ်. အဝဲဒၣ်န့ၣ်မ့ၢ်တၢ်ဂ့ၢ်လၢ ပသ့ၣ်ညါအီၤ, ဒီးအဝဲဟဲထီၣ်လၢကလုာ်ဒူၣ်ဖီၣ်စုကဝဲၤကျါ ဒီးကျဲးစၢးဖီၣ်ထီၣ်စုကဝဲၤမၤလိအသး, ဒီးပထံၣ်ဘၣ်မးလၢ အဝဲအဲၣ်ဒိးလဲၤတၢ်မဲာ်ညါဒီး တနီၤနီၤလဲၤတၢ်မဲာ်ညါဒီးသံဝဲဒၣ်ဒီဒူၣ်ဒီထၢ အဝဲသ့ၣ်တနီၤနီၤ ထီၣ်တၢ်မၤလိတဖျိဒ်သိးကညီသုး ဒ်သိးကရံၣ်နံၣ်အသုးဘၣ် နထံၣ်ဧါနီၤ, သးဆူၣ်လၢကလဲၤဒုးပယီၤကလဲၤခးက့ၤ မ့ၢ် online အသုးသ့ၣ်တဖၣ်, ဒီးခီဖျိလၢတၢ် ပတဲဒ်လဲၣ် တထံၣ်ဆးဘၣ်အဃိန့ၣ် လၢတၢ်မၤလိအဃိသတးန့ၣ် အဝဲဒၣ် အဘၣ်ယူၤထီၣ်ဝဲသးသမူဒီဒူၣ်ဒီထၢ, အဝဲမ့ၢ်တၢ်လၢပသ့ၣ်ညါအီၤန့ၣ်လီၤ. ဘၣ်ဆၣ်တၢ်လၢယကပဲာ်ထံနီၤဖးအံၤ မ့ၢ်တၢ်လၢအလီၤဆီတစဲးဖိ. OK, တၢ်ပဲာ်ထံနီၤဖးန့ၣ် ကၠီၣ်တဲၣ်ကိးဝဲဒၣ် วิเคราะห์ ဒ်သိးယတဲကိးဘျီန့ၣ်လီၤ. တရၢးကွၢ် ခါမၣ်ဆ့ၣ်ကွၢ် တယာ်ကွၢ် စူၣ်ကွၢ် နီၤ. တၢ်လၢထီၣ်လါယ့န့ၣ် ဟီၣ်ခိၣ်ဒီဘ့ၣ်န့ၣ် နီၣ်ဂံၢ် 1 ပကိးလၢ สายลับ နီၣ်ဂံၢ် 1 န့ၣ် ဒ်သိးလၢပကွၢ်ဘၣ် 007 အဝဲဒၣ် 007 never die တခါမ့ၢ်နီၤ. အဃိသတးန့ၣ် လၢကီၤလၤဝါအတၢ်ဂီၤမူတခါန့ၣ် အဝဲဒၣ်န့ၣ် ဟဲထီၣ်လၢ ဘၣ်ဆၣ်န့ၣ် ကီၤလၤဝါထုးထီၣ်ဝဲ Hollywood ထုးထီၣ်ဝဲ ဘၣ်ဆၣ်သနာ်က့ ပှၤလၢအဖျဲးကတၢၢ်လၢဟီၣ်ခိၣ်ဒီဘ့ၣ်န့ၣ် မတၤဂၤလဲၣ်. ဘၣ်ဃးလၢ สายลับ လၢထီၣ်လါယ့တကပၤန့ၣ် တၢ်ဃုသုးတၢ်တကပၤန့ၣ် အံၣ်စရ့လးနီၤ အံၣ်စရ့လး နီၣ်ဂံၢ် 2 မတၤလီၤ နီၣ်ဂံၢ် 3 မတၤလီၤ ကီၢ်ပယီၤန့ၣ် ပှၤပာ်နီၣ်ဂံၢ် 4 number 4 လၢဟီၣ်ခိၣ်ဒီဘ့ၣ် ခါအံၤမ့ၢ်အလီၤတထုးလၢတၢ်လီၢ်ခံ မ့ၢ်အထီၣ်တၢ်ဖီခိၣ်လဲၣ်ဒုး ယတသ့ၣ်ညါဘၣ်. ပှၤတနီၤတဲဝဲနီၣ်ဂံၢ် 2 အတမ့ၢ်ဘၣ် လဲၤကွၢ်မ့ၢ်ထံ လၢတၢ်ပာ်ပနီၣ်န့ၣ် တၢ်လၢပှၤကဲထီၣ်လါယ့တဒူၣ်န့ၣ် တူၢ်ဆါသးတုၤဒၣ်လဲာ် အတံၤသကိးန့ၣ် ပှၤမၢခးသံန့ၣ် ကဘၣ်ခးသံခဲလၢာ်လီၤ ကဘၣ်မၤသံခဲလၢာ်လီၤ. တၢ်လၢအဲၣ်ဒိးပဲာ်ထံနီၤဖးန့ၣ် မ့ၢ်ကမၣ်ဒီးဘၣ်ဝံသးစူၤနီၤ. လၢ PDF ခဲလၢာ်အကျါန့ၣ် နဆိကမိၣ်န့ၣ် မ့ၢ်အီၤလဲၣ် တၢ်မဲာ်ချံန့ၣ်တအိၣ်ဘၣ်နီၤ. အဝဲန့ၣ်မ့ၢ်တၢ်သံကွၢ် ယတဲဘၣ်ဃးလၢ တဘျီလံ ဘၣ်ဃးလၢ မီၤပၢၤခိၣ် ပယီၤဟဲအိၣ်အဂ့ၢ်အကျိၤတဘျီလံ ဖဲတၢ်ဟဲစၢၤလီၤကဘီယူၤ အကဘီယူၤဟဲကွံလီၤတၢ်သ့ၣ်တဖၣ်ဒီး drone သ့ၣ်တဖၣ် ခါအံၤန့ၣ် အဝဲသ့ၣ်ညါဝဲဖံးကးလံမး ပတဲဒီးဝဲ လၢကရ့ၣ်နံၤန့ၣ် ကရ့ၣ်နံၤန့ၣ် တၢ်လီၢ်ဖဲန့ၣ်န့ၣ် PDF အိၣ်နာ်က့ တၢ်ရံၣ်ဖီၣ်ထီၣ်က့ၤဒုး ကညီအသုး KNLA ဒုး ပာ်ဖျါထီၣ်ဝဲဒၣ်လၢခီဖျိလၢအဝဲသ့ၣ် တၢ်ကစီၣ်သန့တခါအံၤ ဆဲးဝဲဒၣ်လၢခီဖျိလၢအဝဲသ့ၣ်ဆဲးဝဲဒၣ်ဖံးကး ပှၤသ့ၣ်ညါဝဲဒၣ်အ area တၢ်အိၣ်တၢ်ဆိးလီၢ် အကွဲးဝဲန့ၣ် အတၢ်လီၢ်ဝဲန့ၣ် ကိးတဘၣ်ခဲလၢာ်က့ဘၣ်နီၤ. သနာ်က့သ့ၣ်ဂ့ၤန့ၣ် နဆိကမိၣ်ဝဲ PDF အဂၤပှဲၤန့ၣ်န့ၣ် အတကဲတၢ်မဲာ်ချံနီတဂၤယါ, ပှၤလၢပတီၢ်ထီသ့ၣ်တဖၣ် တၢ်လၢပှၤကသ့ၣ်ညါန phone န့ၣ်န့ၣ် တၢ်န့ၣ် နကဘၣ်အိၣ်ဒီး ဖံးကးကၠီၣ်တဲၣ်ကိးဝဲနီၤ, တၢ်ပနီၣ်တခါလၢန ဆဲးလၢနသၢဃီန့ၣ် ပှၤကသ့ၣ်ညါတၢ်အိၣ်တၢ်ဆိးလီၢ်. ခံခါတခါန့ၣ် နလိာ်ကွဲဆဲးလိာ်ကွဲ line ဒီးနပျၢ်လီၤတၢ်ဂီၤခါခါအံၤ ပာ်ဖှီၣ်န့ၢ်နတၢ်န့ၣ်တၢ်တခါန့ၣ် တၢ်ကူၣ်ဘၣ်ကူၣ်သ့ပတီၢ် မ့ၢ်တထီဘၣ်န့ၣ် တထံၣ်နတၢ်ဘၣ်. မ့ၢ်ဒ်သိးအံၣ်စရ့လးတကပၤန့ၣ် အဝဲဃုကွၢ်ဝဲဒၣ်ဘၣ်ညီတစဲးဖိ. အဃိသတးန့ၣ် တၢ်သံကွၢ်အိၣ်ထီၣ်ဝဲဒၣ် ဒ်သိးယသံကွၢ်မကီၢ်န့ၣ် မ့ၢ်ကညီ တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်နာ်အီၣ်ဝဲ PDF ကိးဂၤဒဲးန့ၣ်ဧါ, လၢအကျါန့ၣ် ပာ်ဒီးမတၤတဂၤသ့ၣ်တဖၣ်လဲၣ်. အဂ့ၤဒုးအိၣ်ဒီဒူၣ် အတဂ့ၤဘၣ်ဒီး အပျုၤလဲသးကဘၣ်အိၣ်တဂၤခံဂၤသၢ လၢအကျါန့ၣ်နီၤ. အဃိသတးန့ၣ် တၢ်သမံသမိး ကဘၣ်အိၣ်ထီၣ်ဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်အကျါ, ကဘၣ်လဲၤသမံသမိး, မ့ၢ်တသမံသမိးဘၣ် တုၤလၢပယီၤထံၣ်နတၢ်တဘျီန့ၣ် အသ့ၣ်ညါက့ၤနတၢ်လီၤ. ပှၤရဲၣ်ခိးဃာ်နတၢ်အီၣ်တၢ်လီၢ်လိၣ်အံၤလီၤမး ယဟဲတၢၤလီၤပိလၢညါတဘျီ, ပှၤဟဲက့ၤဘၣ်ဝဲန့ၣ် တၢ်မၤမလၢအိၣ်လၢပှၤအတၢ်ထူၣ်ကွဲးနီၣ်ပူၤလံဒီး ပှၤရဲၣ်ခိးဃာ်နတၢ်န့ၣ် ရဲၣ်ခိးနတၢ်န့ၣ် ရဲၣ်ခိးတမ့ၢ်လၢ ပှၤရဲၣ်ခိးပှၤသ့ၣ်ညါဝဲလၢနအိၣ်လၢကဘီယူၤခိၣ်တမ့ၢ်ဘၣ် လၢတချုးဟးထီၣ်ဒံးဘၣ်လံ, လၢ center အပူၤတၢ် control သုးအလီၢ်န့ၣ် ပှၤသ့ၣ်ညါဝဲတထံၣ်ဃီဃီန့ၣ် ပှၤမၢဝဲသုး နီၣ်ထီၣ်ကဘီယူၤန့ၣ်သး, ဟးထီၣ်လၢမူဖးဖီန့ၣ် လဲၤလၢကရံၣ်နံၤတၢ်လီၢ်အံၤတၢ်တလိၣ်အံၤလီၤ. နဘၣ်ဟဲကွံာ်လီၤပိတၢ်တလိၣ်အံၤလီၤ. အဃိန့ၣ်မ့ၢ်တၢ်လၢကညီဖိသ့ၣ်တဖၣ်ဘၣ်ပလီၢ်သးဒိၣ်ကတၢၢ်တၢ်ဂ့ၢ်တခါအံၤ, လီၤဆီဒၣ်တၢ်သုးဖိသံၣ်ဖိသ့ၣ်တဖၣ်, ယနၢ်ဟူလၢဒ်သိးလၢသုးက့ယဲၢ်န့ၣ် ဖဲကထီၣ်တၢ်ဒုးအခါန့ၣ် ပှၤသ့အ phone ခဲလၢာ်ခဲဆ့လီၤ. ပှၤသုးဖိတဘၣ်ကၠီၣ် โทรศัพท์ နီတဂၤဘၣ်. ဒ်သိးလၢဒုၣ်ဒါသုတသ့ၣ်ညါတၢ်အိၣ်တၢ်ဆိးလီၢ်တဂ့ၤ. နမ့ၢ်ကၠီၣ်န့ၣ် တနီၤနီၤန့ၣ် phone လၢပတီၢ်ထီဒူၣ်န့ၣ် နပံး ဟ့ၣ်တၢ်ဒိနီၤ, နပံးကဘီယူၤ အဝဲ สัญญาณ တအိၣ်ဘၣ် ဘၣ်ဆၣ်သနာ်က့ ပှၤထံၣ်နတၢ်ဒံး phone မ့ၢ်တပံးအသးဘၣ်န့ၣ် ဘၣ်လီၤ. အဝဲန့ၣ် တၢ်ကူၣ်ဘၣ်ကူၣ်သ့အပတီၢ်ဝဲန့ၣ် ယိၤ ဖီၣ်ဝဲတန့ၢ်ဒံး တၢ်တခါအံၤ တဲနၤလိၤလိၤနီၤ, ကီၢ်ပယီၤဒီးမ့ၢ်သ့မၤတဘၢဘၢန့ၣ်ညါ အနၢ်ပၢၢ်မၤတၢ်တဘၢဘၢလၢပှၤလိာ်ကွဲ face ပာ်ဆဲတၢ်ဂီၤဒီး အတၢ်ကူၣ်ဘၣ်ကူၣ်သ့ပတီၢ်ကထီမးတမီၢ်ခီလၢ အကဟဲတ့ၢ်လီၤမၤပိာ်ဖဲန့ၣ်တဲာ်တဲာ် အဝဲမ့ၢ်တၢ်ဆိကမိၣ်, မ့ၢ်တၢ်တရၢကွၢ်ဒီး မ့ၢ်တၢ်ပဲာ်ထံနီၤဖးလၢယကစၢ်ဒၣ်ယဲအဂီၢ်, ဒီပုၢ်ဝဲၢ်ကညီဖိယခိၣ်ယနၢ်သ့ၣ်တဖၣ် ဆိကမိၣ်ထံ, မ့ၢ်ဘၣ်သမံသမိး ဘၣ်သမံသမိးလီၤ. ဒီးနဘၣ်ဆ့ၣ်ကွၢ်တုၤလၢအ phone ပူၤန့ၣ် တၢ်မတၤဒုအိၣ်လဲၣ်, app မတၤဒုသ့ၣ်တဖၣ်အိၣ်လဲၣ်, ခါအံၤတၢ်ကူၣ်ဘၣ်ကူၣ်သ့ပတီၢ်ထီ ကီၢ်ပယီၤန့ၣ် ပှၤမၤစၢၤအီၤအိၣ်မတၤလီၤခါအံၤ Russia အသုးသ့ၣ်တဖၣ် တရူးအသုးသ့ၣ်တဖၣ် ကသ့ကဒါယၢၤ, ဘၣ်ဆၣ်သနာ်က့ ကဲတၢ်လီၤဘၣ်ယိၣ်ဒိၣ်မးလၢဘၣ်ယိၣ်လၢကအိၣ်ဒီးထီၣ်လါယဲဖဲဟီၣ်ကဝီၤ လၢအမ့ၢ်ဝဲဒၣ် PDF သ့ၣ်တဖၣ် ကဲထီၣ်သးသ့န့ၣ်လီၤ. က့ ဘၣ်မနုၤလဲၣ် ကဘီယူၤ jet သ့ၣ်တဖၣ်န့ၣ် အိၣ်ဝဲဒၣ်ဒီး အ ดาวเทียม, အ ดาวเทียม လၢအကစၢ်ဒၣ်ဝဲအကိပူၤလၢပှၤနီဝဲ, ပှၤမ့ၢ်တဒုးန့ၢ်အီၤဘၣ် ပှၤမ့ၢ်တဆှၢဃီၤန့ၢ်အီၤဘၣ်န့ၣ် အတသ့ၣ်ညါဝဲလ့ၣ်တက့ၢ်ဘၣ်, တသ့ၣ်ညါဝဲဘၣ်. အဃိသတးန့ၣ် မ့ၢ်တၢ်လၢအလီၤဘၣ်ဒိသးယဲဒီး လီၤဆိကမိၣ်ဖးဒိၣ်ညါ, ကညီဖိကူၣ်ဘၣ်ကူၣ်သ့အိၣ်ဒီဒူၣ် လၢကီၢ်ပူၤကီၢ်ချၢတနီၤနီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ဒီဒူၣ်, ပှၤတတူၢ်လိာ်ဘၣ်တအိၣ်, ပကတဲမးဒ်န့ၣ် technology အစိၤ IA အစိၤအဆၢကတီၢ်ခဲခဲအံၤန့ၣ် ပမ့ၢ်တလူၤထီၣ်တၢ်ဆၢကတီၢ်ဒီးသူတၢ်စုကဝဲၤအပတီၢ်ဝဲန့ၣ်ဘၣ်န့ၣ် ပတချုးဒုၣ်ဒါခံဘၣ်. ပှၤသူသ့ပသူကဘၣ်သ့က့လီၤ. ပကဘီယူၤတအိၣ်ဘၣ်နာ်က့သ့ၣ်ဂ့ၤတလိၣ်ဘၣ်. အကျဲအိၣ်လၢက ပံးတ့က block ကဒုးလ့လၢအီၤ ယနာ်သပှၢ်တၢ်လၢကညီဖိအခၢၣ်စး ကညီဖိအကျါ ဟီၣ်ခိၣ်ဒီဘ့ၣ်မၤဝဲကဘၣ်သ့, ဒီးပှၤကူၣ်ဘၣ်ကူၣ်သ့ ဖဲကညီအဟီၣ်ကဝီၤအမၤဝဲကဘၣ်သ့, အလဲၤသးဒ်န့ၣ်မး, သနာ်က့ခီဒုး တၢ်လၢကီၢ်ပယီၤဒုးခီဒုး အဝဲမ့ၢ် ကလုာ် ပယီၤကလုာ်ဒိၣ်ဒီးအစုကဝဲၤအိၣ်အါဒီးအတၢ်ပီးတၢ်လီဒီးအဂ့ၤမး, အဝဲမ့ၢ်တၢ်ဟ့ၣ်ထီၣ်တၢ်ထံၣ်တခါ လၢယနီၢ်ကစၢ်ဒၣ်ယဲအတၢ်ဆိကမိၣ်ဒ်န့ၣ်မး, အဃိန့ၣ် အါစုအါဘျီ ပှၤဟဲအိၣ်လၢ နတဲအီၤ ကဘၣ်အိၣ်လၢတၢ် control အဖီလာ်သ့နီၤ, အခါခဲအံၤန့ၣ် ပထံၣ်ဘၣ်မး တၢ်ကစီၣ်န့ၣ် လၢဟးထီၣ်လၢခါဆူညါ ကညီ အဝဲဒၣ် Karenni အသုး တဘၣ်အိၣ်တပူၤဃီလၢၤဒီး တဘၣ်အိၣ်တပူၤဃီဒီး PDF သုးလၢၤဘၣ်, ကဲထီၣ်တၢ်ဘၣ်ယိၣ်လၢအဝဲသ့ၣ်ဂဲၤ phone အါ, လၢအတၢ်ဂဲၤ phone အါအဃိသတးန့ၣ် မ့ၢ်သု သမံသမိးလီၤတံၢ်လီၤဆဲးလံဧါ, မ့ၢ်သု check ဝဲအ phone လီၤတံၢ်လီၤဆဲးလံဧါ, အဝဲန့ၣ်မ့ၢ်တၢ်လၢလီၤဆိကမိၣ်တခါ အဃိသတးန့ၣ် အိၣ်ဘူးသ့အိၣ်ယံၤသ့, နအိၣ်နာ်က့တဂၤတပူၤ, ပှၤမ့ၢ်ဆဲးမ့ၢ်ဒၣ် ဖံကး location ဒီး အ record သး အလီၤဆီတခါ, တမ့ၢ် location ဘၣ်, တၢ်လၢ အဝဲဒၣ်ကဘီယူၤသူဝဲဒီး ดาวเทียม န့ၣ် တမ့ၢ်တၢ်ဒ်န့ၣ်ဘၣ်, ယကိးတဘၣ်ဘၣ်, အိၣ်တဘျုးမံၤ လၢ တၢ်ဝဲန့ၣ် အိၣ်ဒၣ်ဝဲလၢတၢ်ခူသူၣ်လၢပှၤလၢအမၤတၢ်ခူသူၣ်သ့ၣ်တဖၣ်အကျါ, အတမ့ၢ်လၢပှၤထံဖိကီၢ်ဖိယိယိအကျါဘၣ်. ကတဲမးဒ်န့ၣ် မ့ၢ်နၢ်တနၢ် တနၢ်ဘၣ်တဝံၤ, ပှၤတဂၤလၢအဖီၣ် phone တဖျၢၣ်လၢ ပှၤကသ့ၣ်ညါအီၤန့ၣ် အတၢ်လီၤဆီလၢအ phone ပူၤန့ၣ် အ app လီၤဆီ လီၤထိၣ်ဒ့ၣ်န့ၣ် ကဘၣ်အိၣ်ဝဲတခါခါ, မ့တမ့ၢ်ဘၣ် ပယီၤဟဲတၢၤလီၤဝဲ တဘၣ်ဘၣ်, တဘၣ်ဘၣ်. တဲမးပှဲၤန့ၣ်လီၤ. မ့ၢ်တဲအါ အတဲအါဒီးကမၣ်အါ, အဝဲဒၣ်ပသးကဲ ပှၤလၢ ပအိၣ်ဃူပှၤလၢအထီဒါ အဝဲဒၣ် မ့ၢ်အီၤလၢသ့ၣ်တဖၣ်, ဝံသးစူၤ ယမ့ၣ်အူတဖျၢၣ်အံၤ ကပီၤတဂ့ၤဘၣ် သနာ်က့ဒီး နကထံၣ်ယမဲာ်လီၤ. အဝဲန့ၣ်မ့ၢ်တၢ်ပဲာ်ထံနီၤဖးထွဲတၢ်ကစီၣ်တခါအံၤအခံလၢကဘီယူၤလဲၤတ့ၢ်လီၤမ့ၣ်ပိၢ် လၢ တဲဝဲဒၣ်ကၠီၤစူၤဝဲဒီး မဲၣ်ဟီၣ်စီၤ အဝ့ၢ်န့ၣ် 5 ကံလိလီၤ တဲဝဲဒၣ်ဒ်န့ၣ် တမံၤတမံၤဂ့ၤဒီး ဆိကမိၣ်ထံပလီၢ်သးသ့နီၤ, ပှၤလၢဒီပုၢ်ဝဲၢ်လၢအဖီၣ်စုကဝဲၤလၢထီဒါ မီၤစိရိၤသ့ၣ်တဖၣ်, စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲယၤ, အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါလဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.